ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢရီလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလိာ်ဒၣ်လၢပှၤကလုာ်ဂီၢ်ဒီဒီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိ လၢလီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဝဲဒၣ်ဒီးတၢ်ပရၢတဘ့ၣ်, တၢ်ပရၢတဘ့ၣ်အံၤန့ၣ် ယကဖးဖျါထီၣ် မ့ၢ်ဝံၤဒီး ယကကတိၤပိာ်ထွဲထီၣ်က့ၤ အဂ့ၢ်အကျိၤအတၢ်ပိာ်ထွဲဒီး ယသးအိၣ်ကတိၤဒိၣ်က့ၤဝဲဒၣ်စ့ၢ်ကီးဒီးယပှၤကလုာ် အဝဲန့ၣ်သုးခိၣ်သုးနၢ် လၢအမၤတၢ်လၢထံကီၢ်ဒီးပှၤကလုာ်ဂီၢ်လၢအဟ့ၣ်လီၤသးလၢအဒုးတၢ်သ့ၣ်တဖၣ်, ယသးအိၣ်ကတိၤဒိၣ် ဟ့ၣ်ဂံၢ်ဟ့ၣ်ဘါဒီးကတိၤဆၢဂ့ၤဆၢဝါဘၣ်က့ၤအဝဲသ့ၣ် တဆံးတက့ၢ်န့ၣ်လီၤ. ဒီးခဲခဲအံၤန့ၣ် ယကလဲၤဝဲဒၣ်လၢတၢ်ဖးဖျါထီၣ်ဝဲဒၣ်လံာ်တဘ့ၣ်, လံာ်တဘ့ၣ်အံၤန့ၣ် ယဒိးန့ၢ်ဘၣ်ဝဲဒၣ်အိၣ်တသီခံသီလံဒီး ခီဖျိလၢယတချုးဘၣ်ယတၢ်မၤအါဒီးယသးပ့ၤနီၣ်သးဖဲန့ၣ်က့ၤ, ဒီးယသးအိၣ်ဃ့ဝံသးစူၤဘၣ်ခိၣ်နၢ် ပှၤဘၣ်မူဘၣ်ဒါ တဘျီတခီၣ်လၢအဝဲသ့ၣ်မ့ၢ်ဆှၢန့ၢ်ယၤတၢ် တမံၤလၢ်လၢ်ဒီး ယပာ်ဖျါထီၣ်မ့ၢ်ဂ့ၤ, ယဟံးတၢ်ဆၢကတီၢ်မ့ၢ်တချုးခံဘၣ်မ့ၢ်ဂ့ၤန့ၣ် ယဃ့ဝံသးစူၤဘၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢကနၢ်ပၢၢ်ယၤဒီးကပျၢ်ယတၢ်ကမၣ် ဒီးလၢယတချုး ယလူၤတၢ်ဆၢကတီၢ်တချုးဘၣ်လၢ ယကပာ်ဖျါထီၣ်မ့ၢ်ဂ့ၤ ဖးဖျါထီၣ်မ့ၢ်ဂ့ၤန့ၣ် ယဃ့ဝံသးစူၤဘၣ်သုကိးဂၤဒဲး. ဒီးခဲခဲအံၤန့ၣ် ယကလဲၤဝဲဒၣ်လၢတၢ်ဖးဖျါထီၣ် လံာ်ပရၢတဘ့ၣ်အံၤန့ၣ် ဘၣ်ဃးဘၣ်ထွဲဘၣ်ဃးလိာ်သးဒီးပ ကီၢ်သူလ့ၤသုးမုၢ်ဒိၣ်အကီၢ်ခိၣ်ခံ ပဖုသုးခိၣ်ကျၢၢ်ဘးဝါ အဝဲအတၢ်လဲၤပူၤကွံာ်ပှၤ အတၢ်ကွဲးဟ့ၣ်ဂံၢ်ဟ့ၣ်ဘါဒီးအတၢ်ကွဲး ဒုးသ့ၣ်ညါဘၣ် ကမျၢၢ်ဒီးထံဖိကီၢ်ဖိဒီးပှၤလၢအဘၣ်ထွဲလိာ်သးဒီးအီၤသ့ၣ်တဖၣ်, လံာ်ပရၢန့ၣ်ကွဲးဝဲဒ်အံၤ Government of ကီၢ်သူလ့ၤ, ကီၢ်သူလ့ၤသုးမုၢ်ဒိၣ်, ကိတိာ်ခိၣ်ကျၢၢ်ဝဲၤဒၢးကီၢ်သူလ့ၤ, တၢ်ဂ့ၢ်တၢ်ကျိၤ တၢ်ဘိးဘၣ်သ့ၣ်ညါ, စီၤဘးဝါ ကီၢ်ခိၣ်ခံအတၢ်လဲၤပူၤကွံာ်ပှၤ, December 29 သီ 2023, ဆူကီၢ်သူလ့ၤဖိမုၣ်ဖိခွါ, ဖိလံၤထံဖိကီၢ်ဖိပှၤမၤသကိးတၢ်ခဲလၢာ်, ဒ်တၢ်ဂ့ၢ်ဖျါလၢထးအသိး, December 28 သီ 2023 နံၣ်, ဟါ 9 နၣ်ရံၣ်ကတီၢ်, ပသ့ၣ်ညါဘၣ်လၢ စီၤဘးဝါ ကီၢ်ခိၣ်ခံ တဂၤခီဖျိနီၢ်ခိတၢ်ဆူးတၢ်ဆါ, တၢ်ဆီၣ်သနံးဒိၣ်ဒိၣ်မုၢ်မုၢ် နးနးကျံၤကျံၤတုၤဒၣ်လဲာ် အသးသမူဘၣ်ဟးထီၣ်ကွံာ်ဝဲန့ၣ်လီၤ. လၢတၢ်သးသယုၢ်သညိအပူၤ, ဃုာ်ဒီးအဟံၣ်ဖိဃီဖိလၢအိၣ်လီၤတဲာ်တဖၣ်အဂီၢ်, မ်ပကသ့ၣ်နီၣ်ဘၣ်အဝဲသ့ၣ်လၢ ပတၢ်ထုကဖၣ်, ပတၢ်ဟ့ၣ်ဂံၢ်ဟ့ၣ်ဘါ, ပတၢ်တိစၢၤမၤစၢၤ ဒ်တၢ်သးအိၣ်အသိး လိၤလိၤဆူအဟံၣ်ဖိဃီဖိအအိၣ်န့ၣ်တက့ၢ်. လၢတၢ်ကပာ်လီၤက့ၤအဒဲဟီၣ်ခိၣ်ဆူအသကိးဟီၣ်ခိၣ်အတၢ်ရဲၣ်တၢ်ကျဲၤ မ့ၢ်ဒ်အဖီလာ်အသိးအံၤန့ၣ်လီၤ. မုၢ်နံၤတၢ်ဆၢကတီၢ် December 31 သီ 2023 မုၢ်ဃ့ၢ်လီၤဆၢကတီၢ် အနၣ်ရံၣ်ခီဒုးတဖျါဘၣ်. တၢ်လီၢ်တၢ်ကျဲန့ၣ် KTLA Headquarter ကီၢ်သူလ့ၤသုးမုၢ်ဒိၣ် သုးဝဲၤလီၢ်ခိၣ်သ့ၣ် အူကြၢးခံ ကီၢ်သူလ့ၤ ဒီးအဝဲဟ့ၣ်လီၤဝဲစ့ၢ်ကီးဒီး အဝဲန့ၣ် ပှၤအမံၤလၢ မ့ၢ်ဘၣ်ဆှၢလီၤတၢ်တိစၢၤမၤစၢၤနာ်က့န့ၣ် ဟ့ၣ်လီၤဝဲဒီးအမံၤစ့ၢ်ကီး, ဒီးဟ့ၣ်လီၤဝဲဒီး bank account အ number စ့ၢ်ကီး အနီၣ်ဂံၢ်စ့ၢ်ကီး, ဒီးလၢခံကတၢၢ်န့ၣ် ဆဲးလီၤဝဲဒၣ်န့ၣ် စီၤဖိသူလ့ၤ ကိတိာ်ခိၣ်ကျၢၢ်, ဒီးလံာ်တဘ့ၣ်အံၤန့ၣ် အဝဲ ယဒိးန့ၢ်ဘၣ်အိၣ်တသီခံသီလံ နာ်က့ယဖးဖျါဒီးခဲခဲအံၤလီၤ. နာ်က့န့ၣ် တၢ်ဆၢကတီၢ်လၢပှၤကပာ်လီၤဝဲဒၣ်အဒဲဟီၣ်ခိၣ်ဃီန့ၣ်လၢ December 31 သီ နာ်က့ယဆိကမိၣ်န့ၣ် ကချုးခံန့ၣ်ဒံးလီၤ. အဝဲအံၤန့ၣ် ပနၢ်ဟူဘၣ်လံ ဒီးယကပာ်ဖျါန့ၢ်သုဒီးပှၤအမံၤ, အဝဲန့ၣ် အမံၤလၢပကဆှၢလီၤအဝဲန့ၣ် တၢ်တိစၢၤမၤစၢၤအဂီၢ် ဒီးယကပာ်လီၤစ့ၢ်ကီးဒီးပှၤအမံၤဒီး bank အနီၣ်ဂံၢ်သ့ၣ်တဖၣ်ဝံၤခဲလၢာ်လီၤ. လၢခံကတၢၢ်ခီန့ၣ် ယသးအိၣ်ကတိၤဒိၣ် ကတိၤဟ့ၣ်ဂံၢ်ဟ့ၣ်ဘါဘၣ်က့ၤဝဲဒၣ် ပခိၣ်ပနၢ် လၢပကတဲလဲၣ် လၢ KNU တကပၤမ့ၢ်ဂ့ၤ, KNLA တကပၤမ့ၢ်ဂ့ၤ, KNDO မ့ၢ်ဂ့ၤ, ဒီး KTLA မ့ၢ်ဂ့ၤ ကယဲၢ်မ့ၢ်ပှၤလၢအသူၣ်အိၣ်သးအိၣ်ဂဲၤလိာ်တၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်န့ၣ် ပအဲၣ်ဒိးကတိၤဒိၣ်ဒီးကတိၤဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ် ပမ့ၢ်ကွၢ်အဘူးကတၢၢ်ဒ်သိးဒီးပဖုသုးခိၣ်ကျၢၢ်ဘးဝါခဲခဲအံၤန့ၣ် အဝဲဒၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲဒၣ် မၤဝဲဒၣ်ထံကီၢ်အတၢ်ဖံးတၢ်မၤ, မၤဝဲဒၣ်ပှၤကလုာ်အတၢ်ဖံးတၢ်မၤ, ဒီးခဲခဲအံၤန့ၣ် အဝဲဒၣ်အမူအဒါဝံၤလံ ခီဖျိလၢ တမ့ၢ်လၢအဝဲန့ၣ်လုၢ်ထီၣ်ကွံာ်အသးလၢတၢ်ဒုးပျီပူၤဘၣ်, မ့ၢ်ဒၣ်တၢ်ဆူးတၢ်ဆါ အဝဲအနီၢ်ခိတၢ်ဂံၢ်စၢ်ဘါစၢ်အဃိဒီး အဝဲဒၣ် အတၢ်ဖံးတၢ်မၤဝံၤလံ အိၣ်ဘှံးအိၣ်သါလံ, ဒီးလၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲဒၣ် ပမ့ၢ်လီၤကီဘၣ်အီၤသနာ်က့ဒီး ပမ့ၢ်လိၣ်ဘၣ်ဒံးအီၤသနာ်က့ဒီး အဝဲဒၣ်န့ၣ် ပသူအီၤတသ့လၢၤဘၣ် အဝဲအမူအဒါဝံၤလံ. ဒီးလၢတၢ်န့ၣ်အဃိဒီး ပဝဲဒၣ်လၢပအိၣ်တ့ၢ်ဒံးသ့ၣ်တဖၣ်န့ၣ် ယနီၢ်ကစၢ်ဒၣ်ယဲန့ၣ် ယပာ်ကဖၢလၢဘၣ်ယသးလၢ ယထံၣ်ဘၣ်လၢယသုးမုၢ်သံၣ်ဘိ ယခိၣ်ယနၢ်သ့ၣ်တဖၣ်န့ၣ် မ့ၢ်ပှၤလၢအဒုးတၢ်ဖျဲး မ့ၢ်ပှၤလၢအဒုးတၢ်ဘူး ကွၢ်ယၤအဘူးကတၢၢ်ဒ်သိးဒီးပ သုးခိၣ်အဲၣ်စ့ဝါသ့ၣ်, သုးခိၣ်ဒးဘီသ့ၣ်, သုးခိၣ်ကၠီၣ်သဲးသ့ၣ်, သုးခိၣ် အိၣ်တဘျုးဂၤညါ လၢပကိးအမံၤတဘၣ်ဘၣ် ဒီးပသ့ၣ်ညါလၢအဝဲသ့ၣ်ဒုးတၢ်ဖျဲးန့ၣ် လၢတၢ်န့ၣ်အဃိဒီး တၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်အံၤ ကမ့ၢ်ဒၣ်ဝဲလၢ ပပှၤကညီဖိအဂီၢ်, ယအဲၣ်ဒိးတဲလိၤလိၤလီၤ. ဒ်ယမ့ၢ်ဝဲဒၣ်ကညီဖိတဂၤအသိးဒီး ယသးအိၣ် ယဆၢထံၣ်ဘၣ်လၢ ကညီန့ၣ်ကအိၣ်ဒီးအကီၢ် လၢတၢ်န့ၣ်အဃိဒီး တၢ်လၢယမၤသ့ဒီးတၢ်လၢယထံၣ်လၢကြၢး လၢအဂ့ၤအဘၣ်လၢယဆီၣ်ထွဲသ့ၣ်တဖၣ်ဒီး ယဂဲၤဆၢထၢၣ်စၢၤ ဟူးဂဲၤစၢၤ အဝဲန့ၣ် ဟ့ၣ်ဂံၢ်ဟ့ၣ်ဘါသကိး ဟ့ၣ်ဂံၢ်ဟ့ၣ်ဘါစၢၤ လၢတၢ်န့ၣ်အဃိဒီး ခဲခဲအံၤန့ၣ် ယအဲၣ်ဒိး ကတိၤဒိၣ်ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်ယခိၣ်ယနၢ် လၢအဒုးသ့ၣ်တဖၣ် ဒ်သိးဒီးပသုးခိၣ်အဲၣ်စ့ဝါ, သုးခိၣ်အဲၣ်စ့ဝါနာ်က့ မ့ၢ်ပှၤတဂၤလၢဒုးတၢ်ဖျဲး တၢ်လဲၤခီဖျိအါမးလၢတၢ်ဒုးတၢ်ယၤတၢ်ဒုးပျီပူၤ လၢတၢ်န့ၣ်အဃိဒီး အဝဲနာ်က့န့ၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် စုဟါမၢ်ခီၣ်ဟါမၢ် ဟ့ၣ်လီၤကွံာ်ဝဲလၢအထံကီၢ်ဒီးအပှၤကလုာ်အဂီၢ်န့ၣ် အစုဟါမၢ်ဝံၤတခီလံ. ဒီးတၢ်လၢယအဲၣ်ဒိးတဲခီန့ၣ် တၢ်လၢအအိၣ်ဒံးဒီးအီၤသ့ၣ်တဖၣ် ဒီးလၢအမၤဒံးဝဲဆၢကတီၢ်ခဲခဲအံၤန့ၣ် မ်အကမ့ၢ်ဒၣ်ဝဲလၢအပှၤကလုာ်အဂီၢ်, မ်အသုတမ့ၢ်လၢအဝဲအခီပညီခီဒီး အခီပညီခီန့ၣ် ဒ်သိးဒီး ပှၤပယီၤဖိကန့ၢ်ဘၣ်က့ၤအထံအကီၢ်, ပယီၤဖိကသူၣ်ထီၣ်ဘၣ်က့ၤအထံအကီၢ်, သုတမ့ၢ်လၢအဝဲဒုးတၢ်ဒီး ဒုးဝဲဒၣ်လၢ NUG လၢပှၤပယီၤဖိသ့ၣ်တဖၣ်အဂီၢ်တဂ့ၤ, Federal Democracy လၢပလီၤကီဘၣ်အံၤန့ၣ်ဒီး မ့ၢ်ကဲထီၣ်လိၣ်ထီၣ်ပှၤတတုၤဃီဒီး အကမ့ၢ်တၢ်တခါလၢပတူၢ်လိာ်မ့ၢ်တသ့ဘၣ်နာ်က့ဒီး ပပှၤကညီဖိတကလုာ်အံၤန့ၣ် အခီပညီကပူၤဖျဲးဒီးတၢ် ပကတဲလဲၣ် တၢ်ဆီၣ်တံၢ်မၤနၢၤ, တၢ်မၤတရီမၤတပါ မၤအၢမၤသီ, ဒီး တၢ်ဟူးတၢ်ဂဲၤဒီးတၢ်ဖံးတၢ်မၤ လၢတၢ်မဲာ်ညါအတၢ်အိၣ်သး တၢ်ဖံး တၢ်မဲာ်ညါအတၢ်ဟူးတၢ်ဂဲၤဝံၤဒီး အဒိန့ၣ် လၢတၢ်တလ့ၤတပျၢ်ပူၤ မ့ၢ်ကဲထီၣ်ဘၣ်ဝဲတၢ်ဟါမူၤဟါမၢ်လၢတၢ်မဲာ်ညါအတၢ်ဟူးတၢ်ဂဲၤဒီး မုၢ်နံၤခံကတၢၢ်ဃီဒီး ပပှၤကညီဖိဃီဒီး အတၢ်ကဲဘျုးကဲဖှိၣ်မ့ၢ်တအိၣ်နီတမံၤမံၤဘၣ်ဒီး ခီပညီန့ၣ် တၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ခီလီၤလီၤလီၤ. မ့ၢ်ဒၣ်တၢ်လၢအဘျုးအဖှိၣ်တအိၣ်ဘၣ်လီၤ. လၢတၢ်န့ၣ်အဃိဒီး ယသုးမုၢ်သံၣ်ဘိ ယခိၣ်ယနၢ်ကိးဂၤဒဲး လၢ KNLA မ့ၢ်ဂ့ၤ, ဒီးလၢအဝဲန့ၣ် လၢ KNDO မ့ၢ်ဂ့ၤ, KTLA မ့ၢ်ဂ့ၤ, DKBA မ့ၢ်ဂ့ၤ, ပှၤလၢအဂဲၤဆၢထၢၣ်လၢအပှၤကလုာ်အဂီၢ်သ့ၣ်တဖၣ်န့ၣ်ဒီး အတၢ်မၤအံၤန့ၣ် မ်အသုတမ့ၢ်လၢ မင်းအောင်လှိုင် အဂီၢ်တဂ့ၤ, အခီပညီန့ၣ် မီၤစိရိၤ အဝဲန့ၣ် အာဏာရှင် အဂီၢ်တဂ့ၤ, ဒီးခံဘီတဘီဃီဒီး အသုတမ့ၢ်လၢ အောင်ဆန်းစုကြည် အဂီၢ်, လၢ NUG အဂီၢ်, လၢပယီၤဖိသ့ၣ်တဖၣ်ကသူၣ်ထီၣ်ဘၣ်က့ၤအထံအကီၢ်ဒၣ်ဝဲလီၤတဂ့ၤ, မ့မ့ၢ်တခီဒီး ပဝဲနာ်က့ဒ်ပမ့ၢ်ပှၤကညီဖိတကလုာ်အသိးဒီး ပအဲၣ်ဒိးတဲဃီလိၤလိၤလၢ ပဆၢမုၢ်လၢ်လၢပကသူၣ်ထီၣ်ဘၣ်ဒၣ်ဝဲပကညီဖိအထံအကီၢ် ဒီးအတၢ်မိၣ်န့ၢ်သးလီဒၣ်ဝဲ, လၢတၢ်န့ၣ်အဃိဒီးတကတီၢ်ညါန့ၣ် ယသးအိၣ်ဟ့ၣ်ဂံၢ်ဟ့ၣ်ဘါဘၣ်ဒၣ်က့ၤဝဲဒၣ် ယသုးမုၢ်သံၣ်ဘိဒီးယခိၣ်ယနၢ်ကိးဂၤဒဲး, ပဖုဘၣ်ဝါမၠိ အမူအဒါဝံၤလံ အဝဲဒၣ်န့ၣ် ခဲကဲပှၤလၢအိၣ်တ့ၢ်ဒံးသ့ၣ်တဖၣ်န့ၣ် ပကဘၣ်ဆဲးမၤ ပကဘၣ်ဆဲး အဝဲန့ၣ် ဟူးဂဲၤဒံးလီၤ လၢပထံကီၢ်ဒီးပပှၤကလုာ်အဂီၢ်န့ၣ် ပပှၤကလုာ်အိၣ်ဒံးတဒၣ်လၢတၢ်ဆီၣ်တံၢ်မၤနၢၤလီၤ. တပူၤဖျဲးဒီးလၢ တၢ် ဆီၣ်တံၢ်မၤနၢၤဒံးဘၣ်. လၢတၢ်န့ၣ်အဃိဒီး ပဝဲနၤနၤယၤယၤ ပပာ်ပတုာ်ပတာ်ဖံးတၢ်မၤတသ့ဒံးဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် သးအိၣ်ဆၢဂ့ၤဆၢဝါဘၣ်ဒၣ်က့ၤ ခိၣ်နၢ် လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ လၢတၢ်ကမၤန့ၢ်က့ၤကညီအကီၢ်သ့ၣ်တဖၣ်ကိးဂၤဒဲး, အဝဲန့ၣ် သုးခိၣ်သုးနၢ်လၢအဖျဲးလၢဒၢးဒီးဖျဲး လၢအဟူးဂဲၤလၢတၢ်မဲာ်ညါသ့ၣ်တဖၣ်ကိးဂၤဒဲး ပကတကိးဒီးသုမံၤသုသးဘၣ်. ပှၤလၢအဂဲၤဆၢထၢၣ်လၢအပှၤကလုာ်ဂီၢ်တီတီလိၤလိၤလၢတၢ်ကမၤန့ၢ်က့ၤကညီအကီၢ်န့ၣ် ဘၣ်ဝဲဒၣ်ကိးဂၤဒဲးလီၤ. ဒ်န့ၣ်အသိးဒီးကမျၢၢ်လၢအဆီၣ်ထွဲတၢ်သ့ၣ်တဖၣ်ကိးဂၤဒဲး လၢလီၢ်ကီဘၣ်ထံသဘျ့ကီၢ်သဘျ့ လၢလီၢ်ကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်ကိးဂၤဒဲး ပကဂဲၤဆၢထၢၣ်သကိးဃူဃူ, ဒီးလၢလီၢ်ခံကတၢၢ်န့ၣ် ဒ်လဲၣ်တဘ့ၣ်အတၢ်ပာ်ဖျါအသိးဒီး ပကသးအိၣ်ဆီၣ်ထွဲဝဲဒၣ် ဟံၣ်ဖိဃီဖိလၢအအိၣ်လီၤတဲာ်လၢတၢ်မိၣ်တၢ်မၤသ့ၣ်တဖၣ်အပူၤ လၢတၢ်တိစၢၤမၤစၢၤတသ့ဖဲအသ့န့ၣ် ယကပာ်လီၤဃုာ်စ့ၢ်ကီးဒီး ပှၤအမံၤဒီး bank အမံၤဒီး bank account အနီၣ်ဂံၢ်န့ၣ်လီၤ. လၢခံကတၢၢ် ယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး, မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါလၢလီၢ်ခံန့ၣ်လီၤ. တၢ်ဘျုးလီၤ.